ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, အဝဲဒၣ်တနၤညါအံၤ ယကဒုးကွၢ်သကိးနီၤ ပသရၣ်သီခါတဂၤ, တၢ်တဂၤဒုးဘၣ်ကိးလၢသရၣ်မုၢ်နီၤလီၤ. ဒီးသီခါတဂၤအံၤန့ၣ် ပှၤကူဖိပှၤကညီဖိသ့ၣ်ညါအီၤရးမးနီၤ, ပကိးဝဲဒၣ်အမံၤလၢ พระพยอมกัลยาโณ နီၤ, အဝဲကဲဝဲဒၣ် အဖၠၣ်န့ၣ် ပကိးဝဲဒၣ်မံၤလၢ วัดสวนแก้ว နီၤ, အဖၠၣ်န့ၣ် အကရၢၢ်န့ၣ်ဖးလဲၢ်ညါ, ဒီးလၢအဖၠၣ်ကရၢၢ်ပူၤန့ၣ် အဝဲသူၣ်တၢ်ကိးမံၤကိးက့နီၤ, လုၢ်ဒီးဆၣ်ဖိကီၢ်ဖိ, အိၣ်ဒီးတၢ်မၤအီၣ်မုၢ်ကျိၤဝဲၤကွာ်လၢဖၠၣ်ကရၢၢ်ပူၤန့ၣ် ကးကးနးနးလီၤ. ဒီးအဝဲဒၣ်မ့ၢ်သီခါဖးဒိၣ်တဂၤနီၤ လၢတစူၢ်တနာ်ဘၣ်ဃးဒီးနီၤ တၢ်သူတၢ်ပှိၤသီခါပှၤလံၤလၢကိာ်ဘိ ပှၤဆဲးတနုာ်ခးတထီၣ်ဘၣ်သ့ၣ်တဖၣ်န့ၣ် အဝဲတပာ်ဘၣ်, တမၤဝဲဒၣ်ဘၣ်, တဲဝဲတၢ်တခါန့ၣ် တၢ်အကမၣ် ဗုဒ္ဓနီၤ, အဝဲဒၣ်အသုဝဲသ့ၣ်တဖၣ် ကစၢ်ယွၤအတၢ်သိၣ်တၢ်သီ တဲဝဲဒၣ်ဒ်န့ၣ်နီၤ. ဘၣ်မနုၤအဃိသတးလဲၣ် အဝဲတဲဝဲဒၣ်လၢတၢ်လၢကစၢ်ယွၤနီၤ လၢဗုဒ္ဓအတၢ်ဘါန့ၣ် တဲဝဲအတသိၣ်လိကမူၤကမၣ်တၢ်ကကန့ၣ်ဘၣ်နီၤ. ဒီးအဝဲဒၣ်တဲဝဲဒၣ်ပတီၢ်တုၤလၢ သီခါလၢပှၤလံၤလၢပှၤကိာ်ဘိလၢအပှ့ၤဒိၣ်ဒိၣ်တစၢန့ၣ်နီၤ, တနီၤနီၤအပှ့ၤအကကလီကကွဲလၢအဆံလၢအကယၤမးအိၣ်ဒံး, တဲဝဲဒၣ်နတၢ်တရၢန့ၣ် တဲဝဲအမ့ၢ်ဂ့ၤမ့ၢ်ဝါနီၢ်နီၢ်ကီၢ်ကီၢ်န့ၣ် နလဲၤကၢလီၤလၢထံကမျၢၢ်ပူၤန့ၣ် တဲဝဲ အကစၢ်ကဘၣ်ဟဲက့ၤထီၣ်ဒၣ်ဝဲလီၤ တဲဝဲ. အဝဲတဲပတီၢ်တုၤလၢန့ၣ်ညါ, တၢ်ဃိသတးဒီးအဖၠၣ်န့ၣ် နလဲၤဃုကွၢ်နီၤ, သီခါဘၣ်ဃးဒီးအသူအပှၤပှၤပာ်လီၤဆါတအိၣ်နီတမံၤဘၣ်နီၤ. အဖၠၣ်ပူၤန့ၣ် အိၣ်ဝဲဒၣ်ပှၤဆါဝဲ furniture နီၤ, ပှၤဆါဝဲဒၣ်တၢ်ကူတၢ်ကၤသ့ၣ်တဖၣ်ဒ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် ပကတဲတ့ၢ်မးလၢမ့ၢ်သီခါတဂၤနီၤ လၢဘၣ်တၢ်အဲၣ်အီၤအိၣ်အါမး. အဃိသတးတဟါညါအံၤ အဝဲကဟဲတဲဘၣ်ဃးဒီးဖံထါအဂ့ၢ်တစဲးဖိ, အဝဲမ့ၢ်ပှၤတဂၤလၢကတိၤထီၣ်ကတိၤလီၤတၢ်န့ၣ် ယသ့ၣ်ညါလၢအဲၣ်ဘၣ်ဖံထါဖးဒိၣ်ညါနီၤ. ဘၣ်မနုၤအဃိသတးလဲၣ် အဝဲကဲပှၤပတီၢ်တုၤလၢညါနီၤ, ကဲပှၤပတီၢ်ဖးထီတဂၤညါ မ့ၢ်ဖးဒိၣ်တဂၤ. အဃိသတးဒီးအတၢ်ပဲာ်ထံနီၤဖးတနၤညါ ယအဲၣ်ဒိးဒုးကွၢ်နီၤ တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကဲ ပကလဲၤကွၢ်သကိးဃူဃူဖိးဖိး นิพพานนี่ไม่ใช่หาได้ง่ายๆ อาตมาว่าเดี๋ยวเขาต้องร้องไห้ တဲဝဲဒၣ် အကိးထီၣ်ဝဲဒၣ်အမံၤတၢ်ကမၣ်စဲးဖိနီၤ, ဖံထါအတၢ်မၤလၢထံဖး ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်. အဝဲတဲဝဲဒၣ်ပှၤဝဲအံၤန့ၣ် မ့ၢ်ပှၤတဂၤလၢနဟးဃုအီၤတညီဘၣ်. တိခိၣ်န့ၣ် သးဆိကမိၣ်သးလၢ အဝဲဒၣ်တၢ်စံၣ်ညီၣ်လီၤလၢအလိၤဘျီန့ၣ် ကဟီၣ်သံယၢၤဂီၤဃီဒုး သးဆိကမိၣ်ယၤန့ၣ်မး တဲဝဲဒၣ် ไม่ร้อง เดี๋ยวก็สะอึกสะอื้นเลย เมื่อโดนศาลสั่งให้พักหยุด เขาก็ทักทาย အဝဲတဟီၣ်ဘၣ်န့ၣ် ဘၣ်ဒၣ်လီၤ တဲဝဲဒၣ် တကအုကစွါစ့ၢ်ကီးဘၣ်နီၤ. ဝံၤဘျီန့ၣ်ဒီး အဝဲဟံးစုကွၢ်မဲာ်က့ၤဝဲဒၣ် ပှၤလၢအိၣ်လၢဘျီၣ်ပူၤသ့ၣ်တဖၣ်န့ၣ် ล่ำลาโบกยังคุมได้ดีมาก ถ้าคุมไม่ดี အဝဲ control ဝဲဒၣ် ပကတဲတ့ၢ်မးလၢ အသူၣ်အသးသ့ၣ်တဖၣ်န့ၣ် န့ၢ်မူးမူးနီၢ်နီၢ်လီၤ ဖဲတၢ်တနံၤန့ၣ်မး อาตมาว่าต้องร้องไห้ ต้องน้ำตาไหล ပှၤလၢအ control လီၤနီၢ်ကစၢ်သးမ့ၢ်တန့ၢ်ဘၣ်န့ၣ်ဒုး ကဘၣ်ဟီၣ်မဲာ်ထံကဘၣ်လီၤတဲဝဲ ต้องสั่นเครือ แต่นี่เขาไม่มีอาการสั่นเครือ ละล่ำละลัก ร้องไห้ร้องห่ม แสดงว่ารักษาอารมณ์ได้ เรียกว่าใช้ได้ အဃိသတးန့ၣ် အဝဲပၢၢ်လီၤအနီၢ်ကစၢ်ဒၣ်ဝဲ အသူၣ်အသးန့ၢ်မူးမူးနီၢ်နီၢ်လီၤ. ถ้าคนอย่างเนี้ยจะไปนำอะไรต่ออะไร รักษาอารมณ์ดี ไม่ฉุน ไม่เกรี้ยวกราด เป็นข้อหนึ่งของคนจะครองบ้านครอง အဝဲအံၤန့ၣ် တဲဝဲဒၣ် မ့ၢ်ဝဲဒၣ်ပှၤကပၢထံအီၣ်ကီၢ်နီၤ အတၢ်သကဲးပဝးတခါ အခီပညီန့ၣ် သီခါတဂၤအံၤမး သရၣ်သီခါ พระพยอม န့ၣ် အဝဲတဲဝဲဒၣ်လၢတၢ်လၢပှၤလၢကပၢထံအီၣ်ကီၢ်န့ၣ် ကဘၣ်မ့ၢ်ပှၤလၢအပၢၢ်လီၤအနီၢ်ကစၢ်ဒၣ်ဝဲအသူၣ်အသးန့ၢ် အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၤတၢ်ဝါတခါလၢကဘၣ်အိၣ်ဒီးပှၤပၢထံအီၣ်ကီၢ် เมือง ต้องไม่มีคำว่าเกรี้ยวกราด โมโห ฉุนเฉียว ขว้างปา ถ้าพิธาจับเก้าอี้ปาโค้งเดียว คะแนนตก မ့ၢ်ကွံာ်ခူးကွံာ်ခးဟ့ၣ်တၢ်ဒိဖဲ အဝဲတၢ်စံၣ်ညီၣ်ဝံၤ တနံၤန့ၣ် အဝဲဒၣ်မ့ၢ်ကွံာ်ခူးကွံာ်ခးကွံာ်လီၢ်ဆ့ၣ်နီၤလၢဘျီၣ်အပူၤန့ၣ်ဒုး တဲဝဲဒၣ်အဝဲန့ၣ် ပကတဲတ့ၢ်မးပှၤလၢအဲၣ်အီၤသ့ၣ်တဖၣ်န့ၣ် ကစှၤလီၤစ့ၢ်ကီးဝဲဒၣ်လၢတဖျးမဲာ်အတီၢ်ပူၤစ့ၢ်လီၤ. แต่เก็บอารมณ์ใส่ยุ้งใส่ถังอย่างเงี้ย เพิ่มคะแนน ခီဖျိလၢအဝဲအိၣ်ဒီးတၢ်ပၢၤသူၣ်ပၢၤသးန့ၢ်ဂ့ၤဂ့ၤဒ်အံၤန့ၣ် အဝဲကန့ၢ်အါထီၣ်တၢ်ဃုထၢဆူညါတဘျီန့ၣ် လီၤတံၢ်လီၤ. แน่นอน คราวหน้า ใบฉลุย ဆူမဲာ်ညါတဘျီန့ၣ် มองไม่เห็นฝุ่นกันแล้ว ကွၢ်ကၠိတဖျါလၢၤဘၣ်. ญาติโยม โลกธรรม โลกใบเนี้ย มันมี တကးဖိသ့ၣ်ဧၢ, တဲဝဲဒၣ် တၢ်လၢဟီၣ်ခိၣ်တဖျၢၣ်အံၤန့ၣ် ได้ เสีย บวกลบ สมหวัง ผิดหวัง แพ้ ชนะ တၢ်လၢဟီၣ်ခိၣ်တဖျၢၣ်အံၤန့ၣ် အခီပညီတၢ်အိၣ်သးန့ၣ်အိၣ်ဝဲကိးမံၤလီၤ. ဘၣ်ဘျီဘျီဒီး တၢ်လၢပဘၣ်သးဒီးပန့ၢ်ဘၣ်သ့, ပတန့ၢ်ဘၣ်ဘၣ်သ့, ပစူသ့, ပမၠးသ့, ကန့ၣ်မး. เพราะฉะนั้นถ้าเราจะอยู่ในโลกใบนี้ให้ได้ เราต้องรู้โลกธรรมว่า มันมีความผิดหวังบ้าง สมหวังบ้าง ได้อย่างใจบ้าง ชนะ ပကဘၣ်သ့ၣ်ညါဟီၣ်ခိၣ်တၢ်အိၣ်သး တဲဝဲဒၣ် တၢ်လၢဟီၣ်ခိၣ်တၢ်အိၣ်သးန့ၣ် မၤသးဒ်အံၤလီၤ. ဘၣ်ဘျီဘျီန့ၣ်ဒီး တၢ်လၢပလိၣ်ဘၣ်ဒီးပန့ၢ်ဘၣ်အိၣ်, တလိၣ်ဘၣ်ဘၣ်ဒီး ပလိၣ်ဘၣ်ဒီးပတန့ၢ်ဘၣ်ဘၣ်အိၣ်စ့ၢ်ကီး. ဟီၣ်ခိၣ်အတၢ်အိၣ်သးမၤသးဒ်အံၤအဃိသတး ပဘၣ်နၢ်ပၢၢ်အီၤ. บ้างแพ้บ้าง เมื่อ နၢၤမ့ၢ်ဂ့ၤ စူမ့ၢ်ဂ့ၤ เราก็เฮกันใช่ไหม ဖဲပမ့ၢ်နၢၤဒီးပသး พอเสียไปผิดหวังเราก็แฟบ ပမ့ၢ်စူဒီး ถ้าไม่ฟูไม่แฟบ เราจะอยู่ในหลักเกณฑ์ที่เรียกว่าทางสายกลาง เราจะชอบใครเชียร์ใครก็ตาม แต่เราต้องเผื่อไว้ว่า เราจะไม่ฟูกับคนที่ တဲဝဲဒၣ်ပကအဲၣ်မတၤလဲၣ်ဂ့ၤဂ့ၤန့ၣ်ဒီး အခီပညီန့ၣ် ပအဲၣ်သ့, ပအဲၣ်သ့ ဘၣ်ဆၣ်နာ်က့ဒီး ပတဘၣ်မၤပတီၢ်တုၤလၢ တၢ်လၢပအဲၣ်ဘၣ်အီၤတဂၤ မ့ၢ်တကဲထီၣ်ပာ်ထီလၢၤဘၣ် ပသူၣ်ဘၣ်ဒိပသးဘၣ်ဒိ မ့ၤဒီးအီၣ်လၢထံဒီးအီၣ်လၢ ကန့ၣ်ဒီး တပ့ၢ်က့ဘၣ် အဲၣ်ဒိးတဲဝဲဒၣ်ကန့ၣ်မး. เราชอบ แล้วเราจะไม่แฟบผิดหวังเหมือนกับคนที่เราชอบ เราอยู่อย่างนี้ อาการขึ้นขึ้นลงลงฟูฟูแฟบแฟบ มันจะลดลง ในโลกใบนี้ไม่มีใครต้องสมหวังตลอดชีวิต တဲဝဲဒၣ်လၢတၢ်လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်ဒီး ပှၤလၢအတၢ်မုၢ်လၢ်ကလၢပှဲၤကိးဘျီဒဲးတစိၤသးန့ၣ်ဒုး အလဲၤသးတသ့ဘၣ်, တအိၣ်ကိး တအိၣ်ဘၣ်မး ခီပညီန့ၣ် ทุกเรื่องมันต้องมีผิดหวังบ้าง แต่นี้เมื่อผิดหวังแล้ว အဃိသတးန့ၣ်ဒီး တဲဝဲဒၣ် ခီဖျိလၢပတၢ်လိၣ်ဘၣ်န့ၣ် ပတန့ၢ်ဘၣ်ကိးမံၤဒဲးဘၣ်န့ၣ် အဃိသတးန့ၣ် တဲဝဲဒၣ်ဖဲပတၢ်လိၣ်ဘၣ်မ့ၢ်တလၢပှဲၤဘၣ်န့ၣ် จะตีโพยตีพายตีอกชกตัวเขกหัวร่ำไห้ ပကဟီၣ်သံယၢၤဂီၤနီၤ ဟးလူၤဘျၢၣ်သ့ၣ်ထူၣ်ဝၣ်ကပၤကကန့ၣ် တကြၢးဘၣ်. มันก็แสดงอาการอะไรล่ะ อาการเหมือนอย่างกับเด็กอ่อน ถ้าเราเป็นผู้หลักผู้ใหญ่ แต่ฝากผู้ใหญ่แก่ๆหน่อยนะ ปลอบใจเด็กที่มันผิดหวังบ้าง အဝဲတဲဝဲသးအဲၣ်ဒိးတဲဘၣ်ဆူနီၤ ပှၤသးပှၢ်လၢအသးပှၢ်သ့ၣ်တဖၣ်န့ၣ် တဲဝဲဒၣ်လၢ ပဘၣ်သ့မၤမုာ်ပှၤဖိသၣ်အသးစ့ၢ်ကီး. ယဆိကမိၣ်သးအတၢ်ကတိၤတထံၣ်န့ၣ် အဲၣ်ဒိးတဲဝဲ ဘၣ်ဃးဒီးဖံထါန့ၣ်လီၤ. တၢ်လၢဖံထါဒၣ်မ့ၢ်ပှၤလၢအညါဘီၣ်န့ၣ်လီၤဒီး 41 နံၣ် 42 နံၣ်ထဲန့ၣ်လီၤ. အဃိသတးဒီးန့ၣ် အဝဲတဲဝဲဒၣ်လၢပှၤသးပှၢ်သ့ၣ်ဧၢ, သုဘၣ်သ့ၣ်ညါမၤမုာ်ပှၤဖိသၣ်အသးစ့ၢ်ကီး. อย่าไปซ้ำเติม เมื่อเขาผิดหวังแล้ว အခီပညီန့ၣ်ဒီး တဲဝဲဒၣ် ပှၤဖိသၣ်န့ၣ် အတၢ်မုၢ်လၢ်တိာ်ပာ် မ့ၢ်တလၢပှဲၤဘၣ်န့ၣ်ဒီး အခီပညီန့ၣ် တဘၣ်လဲၤတဲနၢၤအီၤလၢၤတဂ့ၤ. ก็ช่วยพูดปลอบว่าโลกใบนี้ พูดอย่างภาษาทางใต้ มันก็พนันแหละ มันเป็น အဃိသတးဒီးန့ၣ်ဒီး နဘၣ်တဲမုာ်ထီၣ်က့ၤအသး, နဘၣ်ဟ့ၣ်အီၤတၢ်ကတိၤလၢအမုာ်, နဘၣ်တဲအီၤဒီး အခီပညီတၢ်လၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် တဲဝဲဒၣ်တၢ်မၤသးဒ်အံၤလီၤ. มันเช่นนี้เอง แล้วยิ่งประเทศไทยนะ เป็นอะไรอะไรเนี่ยมหัศจรรย์ในโลก ဒီးအဝဲဒၣ်သီခါ သရၣ်သီခါဖျၢၣ်ဖယီတဲဝဲဒၣ် အလီၤဆီဒၣ်တၢ်ကီၢ်ကၠီၣ်တဲၣ်တဘ့ၣ်အံၤန့ၣ် မ့ၢ်ကီၢ်တဘ့ၣ်လၢအလီၤလိၢ်လီၤလးကတၢၢ်လၢဟီၣ်ခိၣ်ချၢလီၤ တဲဝဲဒၣ်. ได้ที่หนึ่ง ก็ตั้งรัฐบาลไม่ได้ နမၤနၢၤတၢ်ဃုထၢန့ၣ် ခဲလၢာ်လံန့ၣ် န form ထီၣ်နသးလၢနကဲပဒိၣ်တန့ၢ်ဘၣ်. အဝဲန့ၣ်အိၣ်ကီၢ်ကၠီၣ်တဲၣ်တဘ့ၣ်လီၤ တဲဝဲဒၣ်ယကန့ၣ်. แต่ประเทศอื่นเขาตั้งแป๊บเดียว เลือกตั้งเสร็จเขาก็ได้ တဲဝဲဒၣ်ထံဂုၤကီၢ်ဂၤဒီး ပှၤရ့မဲပှၤနၢၤတၢ်ဒီး ပှၤတကၠိဖိလီၤ ပှၤကဲထီၣ်ဘၣ်ကီၢ်ခိၣ်ဒီး တဲဝဲနယိၤကီၢ်တဘ့ၣ်နၢၤတၢ်လံ နတကဲထီၣ်ဘၣ်ကီၢ်ခိၣ်ဒံးဒီး แต่ประเทศไทย เราต้องดูคนที่เขาร่างรัฐธรรมนูญ เขาทำอะไรต่ออะไร เห็นไหม อาจารย์บวรศักดิ์วัน တဲဝဲဒၣ်တၢ်လၢယိၤကီၢ်တဘ့ၣ်ဒၣ် အိၣ်အကထၢရၣ် အိၣ်အမျိုးအါ ပှၤလၢအကွဲးထီၣ်ဝဲဒၣ်လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး အိၣ်အါမံၤအိၣ်အါမျိုးလီၤ. အဃိသတးန့ၣ်ဒီး တဲဝဲဒၣ် သရၣ်တဂၤကိးဝဲဒၣ် ဘဝ်စၢ် အူဝၤနိန့ၣ် ก็ออกมาแฉละ ว่าเป็นอย่างเงี้ย กับดักในรัฐธรรมนูญเนี่ย มันก็มีการวาง အဝဲမ့ၢ်ဝဲဒၣ်ဒ်သိးဒီးပှၤပာ်လီၤဝဲဒၣ်မၢ လၢဟီၣ်ခိၣ်ဖီလာ်တခါ, အခီပညီလံာ်တၢ်သိၣ်တၢ်သီတဘ့ၣ်န့ၣ် မၤသးဒ်သိးဒီးကွဲးဃာ်ဝဲဒၣ်အိၣ်ဒီးမၢ, အခီပညီလၢပှၤလဲၤတၢ်အဂီၢ်န့ၣ် နလဲၤကျဲမ့ၢ်ကမၣ်န့ၣ် နလီၤတဲာ်ဒုးနကသံတီတီလီၤဒ်န့ၣ်မး ไว้ แต่เขาก็แก้ตัวได้ ท่านอาจารย์วิชัยบอกว่า ဘၣ်ဆၣ်ပှၤလၢအကွဲးဝဲဒၣ်လံာ်တၢ်သိၣ်တၢ်သီတဘ့ၣ်အံၤန့ၣ် အဝဲကတိၤပူၤဖျဲးအသးသ့ကဒီးက့ၤ တဲဝဲဒၣ် ผมก็ต้องดักไว้สิ ต้องเขียนดักไว้ ป้องกันไว้ เพื่อไม่ให้พวกนั้นรุกล้ำ อะไรทำนองเนี้ย ပှၤလၢအကွဲးတၢ်န့ၣ်ဒီး တဲဝဲဒၣ်သးဘၣ်ပာ်လီၤဃာ်မၢဝဲ, မ့ၢ်တပာ်လီၤဃာ်မၢဘၣ်ခဲကီး အဝဲဒၣ်တၢ်ကမူၤတၢ်ကမၣ်မနုၤမတၤမ့ၢ်ကဲထီၣ်သးတမံၤမံၤခဲကီး ကဖးဒိၣ်ဖးထီ အခီပညီကတုၤဘၣ်ဖုးလၢပှၤလၢအကွဲးတၢ်သ့ၣ်တဖၣ်န့ၣ် အအိၣ်ကကန့ၣ်မး เอาละ ทุกคนมีเหตุผลหมดในการที่ တဲဝဲဒၣ်ပနၢ်ပၢၢ်လီၤ တဂၤဒီးတဂၤန့ၣ်ဒီးအိၣ်ဒီး မ့ၢ်ဟ့ၣ်ဖိနၤ အခီပညီ ယၤ ယအိၣ်ဒီးယတၢ်ဂ့ၢ်တၢ်ကျိၤဒ်အံၤ လၢယကဘၣ်ကွဲးဃာ်ဒ်အံၤဒ်အံၤန့ၣ် ခီဖျိလၢမတၤဒ်လဲၣ်န့ၣ် จะชิงชัยเอาชนะ แก้ตัวกันไปวันๆ หนึ่งเนี่ย แต่ขอให้รู้ไว้เถอะว่า สิ่งที่สมหวังตลอดชีวิตไม่มี တမံၤဂ့ၤတလၢ်ဂ့ၤခီန့ၣ်ဒီး တဲဝဲဒၣ်တဘၣ်တၢ်နီတမံၤဘၣ် တၢ်လၢပဘၣ်သ့ၣ်ညါတခါန့ၣ်ဒီး ပတၢ်မုၢ်လၢ်ကလၢပှဲၤတစိၤသးအဂီၢ်ဒီးတအိၣ်ဘၣ် ใครเกิดมาแล้วสมหวังตลอดชีวิตไม่มี แม้แต่เป็นประธานาธิบดี เจ้าฟ้าเจ้าแผ่นดิน ก็ยังมีผิดหวัง တဲဝဲဒၣ် ပှၤလၢအကဲကီၢ်ခိၣ်မ့ၢ်ဂ့ၤ ပှၤလၢအကဲကၠီၤလိၣ်ကၠီၤပၤသ့ၣ်တဖၣ်မ့ၢ်ဂ့ၤန့ၣ် အတၢ်မုၢ်လၢ်တလၢပှဲၤကိးဂၤဒဲးဘၣ်. အတၢ်မုၢ်လၢ်န့ၣ် တပျးန့ၢ်အီၤသ့ อาตมาว่านะ พระพุทธเจ้า ท่านก็อาจจะผิดหวัง ว่าสอนมนุษย์แล้ว มนุษย์ไม่ฟัง တဲဝဲဒၣ် ဗုဒ္ဓ အကစၢ်ယွၤန့ၣ် ဘၣ်ဒီးတဘျီဘျီသနာ်က့ အသးကလီၤဘှံးက့လီၤ. လၢသိၣ်လိ အဝဲပှၤဟီၣ်ခိၣ်ဖိအံၤန့ၣ် ပှၤဟီၣ်ခိၣ်ဖိတၢ်ဒိကနၣ်တအိၣ်ဘၣ် ไม่เชื่อ ไม่นำไปปฏิบัติตาม เสียเวลานึกเรื่องไตร่ตรองกว่าจะตรัสรู้มาเนี่ย จนบางทีพระองค์ก็นึกท้อตอนแรก เอ๊ะ จะสอนดีไม่ดี เรื่องที่สอนนี่มันยาก อาตมาก็นึกในใจเหมือนกันว่า အဃိသတးန့ၣ် သးဝဲသနာ်က့ သးဆိကမိၣ်လၢ จะพูดเตือนโยมดีไม่ดี ว่าหัดทำใจเสียบ้าง သးဆိကမိၣ်က့ၤ မ့ၢ်သးကဟ့ၣ်ပလီၢ်ဝဲဒၣ် ပှၤလၢအကွၢ်တၢ်ဖိသ့ၣ်တဖၣ်န့ၣ် မ့ၢ်ဂ့ၤမ့ၢ်တဂ့ၤလဲၣ်. အဃိသတးဒီးန့ၣ်ဒီး တၢ်လၢသးကတဲန့ၣ်ဒီး ပကဘၣ်အိၣ်ဒီးတၢ်ဆိကမိၣ်တခါ လၢပတၢ်မုၢ်လၢ်န့ၣ် တလၢပှဲၤန့ၢ်ပှၤသ့ကိးဘျီဒဲးဘၣ် อย่าปล่อยกระแสให้อินมากเกินไป เราดูมวยนี่นะ တဲဝဲဒၣ်ပတဘၣ်အံနၢၤဒီးတၢ်လၢပလူၤပိာ်ထွဲအီၤသ့ၣ်တဖၣ်ဘၣ်. အံနၢၤန့ၣ် အခီပညီ ဒ်လဲၣ်ဟီလဲၣ် ကွၢ်တၢ်ဂီၤမူန့ၣ် အဝဲလူၤစိန့ၣ် မၤနၢၤစးလဲၣ် ကိးမံၤကိးက့ ပှၤကွၢ်တၢ်သးအံၤန့ၣ်လီၤ. ယကန့ၣ်ဝဲ အံနၢၤတလၢကကန့ၣ်တဂ့ၤ တဲဝဲ ถ้าคนดูเป็นเนี่ย เขาก็ดูเฉยๆ สบายๆ အဝဲသရၣ်သီခါ ဖြၣ်ဖယီၤမ့ၢ်တၢ်ဒိတဲဝဲဒ်သိးဒီးပှၤကွၢ်ပှၤထိန့ၣ် ပှၤလၢအကွၢ်ဝဲဒၣ်သ့သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် အ့အ့စ့စ့လီၤ. အခီပညီတၢ်ကီတၢ်ခဲတအိၣ်ဘၣ် တဲဝဲဒၣ်ဒ်န့ၣ် แต่ถ้าคนอินนะชก ออกอาการต่อยด้วย นะโยม อย่าออกอาการตี မ့မ့ၢ်လၢပှၤကွၢ်ပှၤထိတသ့ဘၣ်သ့ၣ်တဖၣ်န့ၣ် လၢ TV မဲာ်ညါန့ၣ် ကွၢ်ပှၤထိတထံၣ် အဝဲထိတထံၣ် ပှၤတဲာ်တထံၣ် အဝဲတဲာ်တထံၣ် တၢ်တခါန့ၣ် မ့ၢ်သုထံၣ်ဘၣ်ဘျီက့ၤ သ့ၣ်ညါဘၣ် ယဲဒၣ်ဒီးယထံၣ်ဘၣ်နၤ ယလဲၤကွၢ်ဘၣ် အဝဲဒၣ်ပှၤထိလၢ TV ပူၤဒီးဖါတံၢ်အိၣ်တဂၤ အထးခိၣ်ဒုးတဲတၢ်တယၤ အစုန့ၣ်တပံးထီၣ်ဃာ်ဝဲဒၣ် အဝဲဒၣ်ထိထံၣ်အတၢ်ဟူးထီၣ်တထံၣ်က့ၤ ထိထံၣ်အဝဲဟူးထီၣ်တထံၣ်က့ၤ အဝဲန့ၣ်ပတဲလၢအံနၢၤကကန့ၣ်မး အဃိသတးဒီးန့ၣ် သီခါဖြၣ်ဖယီၤတဲဝဲဒၣ်လၢ ပတဘၣ်မၤပတီၢ်တုၤလဲၣ်န့ၣ်တဂ့ၤ ชกตัวเกะหัวร่ำไห้ โดยเฉพาะผู้ใหญ่ ต้องได้สติก่อน ถ้าผู้ใหญ่ล้มผางร้องไห้ รำพึงรำพัน လီၤဆီဒၣ်တၢ်ပှၤလၢအကဲပှၤနီၢ်ဒိၣ်သ့ၣ်တဖၣ်န့ၣ် နတၢ်မုၢ်လၢ်တိာ်ပာ်မ့ၢ်တလၢပှဲၤဘၣ်န့ၣ် နကဟီၣ်သံယၢၤဂီၤလၢပှၤဖိဒံဖိသၣ်မဲာ်ညါန့ၣ် တကဲထီၣ်ဘၣ်. ตีอกชกตัวเกะหัวร่ำไห้ เด็กข้างๆ จะเป็นยังไง อันนั้นต้องเป็นเสาหลัก ဃိသတးန့ၣ် ပကဲတၢ်ခိၣ်တၢ်နၢ်န့ၣ် ပကဘၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤလီၤ. အခီပညီ အဲၣ်ဒိးထိၣ်သတြီၤဝဲဒၣ်ဒီးဖံထါမးနီၤ, လၢအဝဲဒၣ်သးဒ့ဒီတန့ၢ်ဘၣ်နီၤ ကဘၣ်အိၣ်ဂၢၢ်ဂၢၢ်ကျၢၤကျၢၤလီၤ. อย่าให้คำว่าผิดหวังทำลายหน้าที่การงาน အဃိသတးဒီးပတၢ်မုၢ်လၢ်လၢတလၢတပှဲၤဘၣ်သ့ၣ်တဖၣ်န့ၣ် ကဒုးဟးဂီၤကွံာ်ပတၢ်ဖံးတၢ်မၤအဂီၢ်န့ၣ် မၤဒ်န့ၣ်တဂ့ၤ. ผิดหวังแล้วนะ อย่าลืมนะ งานเรามีที่บ้านนะ အဃိသတးန့ၣ် တဲဝဲဒၣ် ပတၢ်မုၢ်လၢ်တလၢပှဲၤဘၣ်န့ၣ် အဖီခိၣ်န့ၣ် မ့ၢ်ပဘၣ်နၢ်ပၢၢ်အီၤတၢ်တခါန့ၣ် ပတၢ်ဖံးတၢ်မၤအိၣ်ဒံးလၢပနီၢ်ကစၢ်ဒၣ်ဝဲဒၢးလၢပကဘၣ်ဖံးပကဘၣ်မၤဒံး น้ำพรวนดิน ทำงานราชการ พอค้าขายอะไรก็ตาม ต้องขายให้ได้ ปลูกเกษตรให้ ပမ့မ့ၢ်ပှၤမၤလဲၤမၤကၤတၢ်ဒီး ပကမၤလဲၤမၤကၤတၢ်လၢပဆါတၢ်န့ၣ်, ပမ့မ့ၢ်ပှၤသူၣ်တၢ်ဖျးတၢ်ဒီး ပကဘၣ်မၤလၢပဆါအီၣ်အီၤန့ၣ် งาม ถึงจะเสียโอกาสพิธาไป แต่เราก็จะได้มีกินมีใช้ အခီပညီန့ၣ်ဒီး တဲဝဲဒၣ်ခါခါအံၤန့ၣ်ဒုး ပတန့ၢ်ဘၣ်ဖံထါလၢကကဲကီၢ်ခိၣ်လၢၤဘၣ် ဘၣ်ဆၣ်သနာ်က့န့ၣ်ဒီး ပတၢ်အိၣ်မူအံၤ ပကဘၣ်လဲၤဆူညါလီၤ. ကဘၣ်လဲၤဆူညါလီၤ. တဲဝဲဒၣ်ပကဘၣ်ဖံးအီၣ် ပကဘၣ်မၤအီၣ် ပကဘၣ်ခါထီၣ်သကိးပခီၣ်ခါဆူညါန့ၣ်လီၤ. ไม่ใช่ไปนั่งเสียใจจนผอมทรุดโทรม แล้วก็ทำอะไรไม่ได้ เสียโอกาส အဃိသတးန့ၣ် ပကသူၣ်ဟးဂီၤသးဟးဂီၤနီၤ ပျဲလီၤဟူးလီၤဃဲၤကွံာ်ပကစၢ် ကန့ၣ်ဒုးတကြၢးဘၣ်, တကြၢးဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢပကဘၣ်ခါထီၣ်ပခီၣ်ခါဆူညါလီၤ. ครอบครัว ดูคลิปจบแล้วนะ အဝဲန့ၣ် တၢ်ကစီၣ်န့ၣ် ကွဲးဝဲဒၣ် ဝံသးစူၤ video န့ၣ် ဒိဝဲဒၣ်တုၤဖဲန့ၣ်လီၤ. အဃိသတးဒီးယဒုးကွၢ်တံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး သရၣ်သီခါ ဖြတ်ဖယောင်း ကလယၤနိ အတၢ်ကတိၤ ဘၣ်ထွဲဘၣ်ဃးလိာ်သးဒီးဖံထါ ဝံၤဘျီန့ၣ်ဒီး အဝဲဟ့ၣ်ဝဲဒၣ်တၢ်ဒိတၢ်တဲာ်သ့ၣ်တဖၣ် လၢခီပညီန့ၣ်ဒီး ကီၢ်ခိၣ်လၢအဂ့ၤကတၢၢ်တဂၤအံၤ ပမ့ၢ်တဒိးန့ၢ်ဘၣ်အီၤ ခဲခါအံၤဘၣ် ဘၣ်ဆၣ်သနာ်က့ မ်ပသုတသူၣ်ဟးဂူာ်သးဟးဂီၤတဂ့ၤ, ပတၢ်ဖံးတၢ်မၤအိၣ်လၢပကဘၣ်မၤဒံး, မုၢ်ကျိၤဝဲၤကွာ်လၢပကဘၣ်မၤအီၤန့ၣ်အိၣ်ဒံး, တၢ်လုၢ်အီၣ်သးသမူဆူမဲာ်ညါန့ၣ်အိၣ်ဒံး, အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်, ခါဆူညါန့ၣ် ပှၤဂ့ၤပှၤဝါဒ်အံၤန့ၣ် ခီပညီန့ၣ် အဲၣ်ဒိးတဲဝဲဒၣ်လၢကဘၣ်ဟဲက့ၤဒံး ဒီးကဒိးန့ၢ်ဘၣ်တၢ်မၤနၢၤတုၤလၢ ပှၤလၢအပြၢဒီးအီၤသ့ၣ်တဖၣ်န့ၣ် ကွၢ်ကၠိက့ၤအီၤတဖျါလၢၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤ ပသရၣ်သီခါ ဖြတ်ဖယောင်း ကလယၤနိ အတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.